မ်ပကစၢ်ယ့ၣ်ၡူးခရံာ်တၢ်ဃူတၢ်ဖိး လၢအဆၢဂ့ၤက့ၤဝဲဒၣ်အဖိအလံၤပျဲၢ်ဘီၣ်သ့ၣ်တဖၣ်န့ၣ် တနံၤညါအံၤဒ်ခရံာ်တၢ်ဆၢဂ့ၤဆၢဝါအသိးန့ၣ် ပဝဲသ့ၣ်တဖၣ်ပအဲၣ်ဒိးစူးကါဝဲဒၣ် ကစၢ်ခရံာ်တၢ်ကတိၤလၢမ့ၢ်ဒၣ် မ်ခရံာ်တၢ်ဃူတၢ်ဖိးပၢယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလၢတနံၤညါအံၤ ပအိၣ်ဒီးကစၢ်ယွၤအကလုၢ်ကထါ လၢကဟ့ၣ်ဂံၢ်ဟ့ၣ်ဘါပှၤ ဒီးကနဲၣ်ပကျဲ လၢပကဘၣ်လဲၤတၢ်ဆူညါ ဒ်ကစၢ်ယွၤအတၢ်အၢၣ်လီၤလီၤတံၢ်လီၤဆဲး ဒီးအဝဲဒၣ်စၢဃံးပှၤ ဒီးမၤလိက့ၤဝဲဒၣ် ပတၢ်သးဒ့ဒီသ့ၣ်တဖၣ်အဃိဒီး တနံၤညါအံၤ ပကဟံးန့ၢ်သကိးကစၢ်အကလုၢ်ကထါ လီၤဆီဒၣ်တၢ်ဖဲလံာ်ဧ့ၤဘြံၤ အဆၢဖးဒိၣ် 3, 12 တုၤလၢ 14, ဒ်ပပှၤပၢၤလီၢ်ဆ့ၣ်နီၤသရၣ်မုၣ်ဖးဝဲဒၣ်အသိး, ဒီးယနာ်သပှၢ်ကတၢၢ် လၢပဝဲသ့ၣ်တဖၣ်ပကနၢ်ဟူကစီဒီ, ဘၣ်ဆၣ်ခဲလၢာ်ပကနၢ်ပၢၢ်ဒ်တမ့ၢ်တၢ်လၢအညီပူၤ, အဂ့ၢ်ဒ်လဲၣ် ကစၢ်အကလုၢ်ကထါ မ့ၢ်တၢ်လၢအဒိၣ်န့ၣ်လီၤ. အဃိတနံၤအံၤန့ၣ် လၢလံာ်စီဆှံ တဒ့အံၤအဖီလာ်န့ၣ် ပအဲၣ်ဒိးမၤလိသကိးတၢ်ဂ့ၢ်မိၢ်ပှၢ်, တၢ်ဂ့ၢ်အခိၣ်သ့ၣ်, တၢ်ဂံၢ်ထံး လၢမ့ၢ်ဒၣ်ပှၤလဲၤတၢ်ဒီးယွၤ လၢတနာ်ကစၢ်ယွၤ, တၢ်ဂ့ၢ်အခိၣ်သ့ၣ် လၢပဝဲသ့ၣ်တဖၣ်ပအဲၣ်ဒိးဒုးသ့ၣ်နီၣ်လီၤတံၢ်က့ၤ လၢဂီၤဒီးဆၢကတီၢ်နၣ်ရံၣ်အံၤ, ပဒီပုၢ်ဝဲၢ်တနီၤဒုးကမ့ၢ်ဒၣ်ဟးဒီးဆၢကတီၢ်နၣ်ရံၣ်အံၤန့ၣ် မ့ၢ်ဒၣ် ပှၤလဲၤတၢ်ဒီးယွၤ လၢတနာ်ကစၢ်ယွၤ အိၣ်ဧါ, အိၣ်သၢ အဃိလံာ်စီဆှံအိၣ်ဒီး တမ့ၢ်ဧါ. စရီန့ၣ် တနံၤညါအံၤတၢ်လၢယမၤလိန့ၣ်လၢယဖိခွါ အဝဲကအိၣ်တနံၣ်တလါလံ. ယမၤလိန့ၢ်တၢ်လၢယဖိခွါအိၣ်တၢ်မနုၤလဲၣ်န့ၣ် အဝဲဒီးပှၤအိၣ်ဖျဲၣ်သဃဲၤဒီးမ့ၢ်စ့ၢ်ကီးကပှၢ်န့ၣ်အီၤတလါလီၤ. အဝဲသ့ၣ်ခံဂၤန့ၣ် တၢ်လၢယမၤလိန့ၢ်တၢ်လၢအဝဲဒၣ်အိၣ်န့ၣ် ဖဲယအိၣ်ဝဲဒၣ် ပှၤသိၣ်လိအီၤလၢကဂဲၤဆၢထၢၣ်ဟး, မ့မ့ၢ်ယဖိခွါန့ၣ် အဝဲဒၣ်မ့ၢ်ဂဲၤဆၢထၢၣ်ဒီးမ့ၢ်ဟးဝဲန့ၣ် ဘၣ်ယိၣ်ဝဲလီၤထဲကလီၤဃံၤ, ဒီးဘၣ်ယိၣ်လီၤထဲ အဝဲဒၣ်ပျံၤတၢ်မး, ဂဲၤဆၢထၢၣ်တဘူၣ်, တုၤအခံထံၣ် အဝဲဒၣ်ဟးဒၣ်လ့ပဲကိ, ဒီးလ့ပဲကိန့ၣ် ဘၣ်မနုၤယသူလၢပယီၤကျိာ်လ့ပဲကိ ပှၤကညီကျိာ်တအိၣ်အဃိလီၤ. တၢ်လၢလ့ပဲကိန့ၣ် ပှၤကညီကျိာ်အိၣ်ဧါ. ယဃုကွၢ် သုကွၢ်မုၢ်ကလၢပဒ့မနုၤက့တဲဒၣ်အိၣ်ဒၣ်စွါကယီကယီ မ့ၢ်မ့ၢ်လီၤစွါဝဲပနၢ်ပၢၢ်လီၤစွါဒ်သိး တုၤခံထံၣ်ဟးဒံးဒၣ်လ့ပဲကိ မ့မ့ၢ်လၢဖိသၣ်အန့ၣ်တဂၤန့ၣ် အဝဲဒၣ်ဂဲၤဆၢထၢၣ် ဒီးဟးကနီၣ်နီၣ် ကနီၣ်နီၣ် ယကွၢ်အခံ တနွံခံနွံတီၢ်ပူၤဖိသၣ်တဂၤန့ၣ် ဟးလံ. မ့မ့ၢ်ယဲယဖိခွါန့ၣ် အဝဲဒၣ် တမ့ၢ်လၢအစၢ်, အဝဲဒၣ်ကစၢ်န့ၣ်လၢန့ၣ်တဂၤတလါစိၤဒီး ခဲအံၤထံၣ်န့ၣ် အဝဲဒၣ်လဲၤဒံးဒၣ်လ့ပဲကိ ဒီးတနံၤညါအံၤန့ၣ် ပဝဲသ့ၣ်တဖၣ်ဘၣ်မနုၤအဃိယဘၣ် intro ဝဲဒၣ်တၢ်ဂ့ၢ်တခါအံၤလဲၣ်. တနံၤညါအံၤ ပဝဲလၢကစၢ်ယွၤဆှၢပှၤသ့ၣ်တဖၣ် လၢကစၢ်ယွၤတၢ်ပၢတၢ်ဆှၢပှၤအဖီလာ်န့ၣ် တနံၤအထံးပတနာ်ကစၢ်ယွၤ ပဟးဒံးဒၣ်လ့ပဲကိ. အဃိန့ၣ် တၢ်လဲၤကျဲလၢကီၢ်တၢ်စံးပာ်လၢကယံာ်ဝဲဒၣ်အနံၣ် 40 န့ၣ် အနံၣ် 40 န့ၣ် ယံာ်ဝဲဒၣ်အနံၣ် 40 လၢတၢ်ဂ့ၢ်တခါအံၤအဃိန့ၣ်လီၤ. အအံၤမ့ၢ်တၢ်လၢပဘၣ်ဆိကမိၣ်က့ၤ အဃိန့ၣ် လံာ်ဧ့ၤဘြံၤဆၢဒိၣ် 3 ဆၢဖိ 12 လၢ 13 န့ၣ် သးဒ့ဒီ မ့ၢ်တၢ်အၢသီတခါန့ၣ်လီၤ. တၢ်သးဒ့ဒီန့ၣ်မ့ၢ်တၢ်အၢဖးဒိၣ်တခါလီၤ. အဃိန့ၣ် ပသုတလီၤဂာ်ဒီး ပှၤလဲၤကွၢ်ကီၢ်တၢ်စံးပာ်သ့ၣ်တဖၣ် အဝဲသ့ၣ်တဖၣ်ဟဲက့ၤဝဲဒၣ်ဒီးပထံၣ်ဘၣ်လၢတၢ်မနုၤလဲၣ်. အဝဲသ့ၣ်တဖၣ် အတၢ်တနာ်ဝဲဒၣ် ဖဲအလဲၤထံၣ်ဝဲဒၣ်ဒုၣ်ဒါသ့ၣ်တဖၣ် ဒီးဖဲအဝဲသ့ၣ်လဲၤထံၣ်တၢ်အိၣ်သးန့ၣ် ပထံၣ်ဘၣ်ဝဲဒၣ်အတၢ်နာ်ကစၢ်ယွၤဟါမၢ်, ဒီးထံၣ်ဝဲဒၣ်ထဲဒုၣ်ဒါသ့ၣ်တဖၣ် အတၢ်ဒိၣ်ဘၢအီၤဖဲန့ၣ်န့ၣ် အဝဲသ့ၣ်တဖၣ်ကမၤနၢၤတၢ်တဲတဂ့ၤ အဝဲသ့ၣ်အိၣ်ဒီးတၢ်ဘၣ်ယိၣ်လၢကလဲၤဆူကီၢ်တၢ်စံးပာ်လီၤ. အဃိန့ၣ် တနံၤအံၤပအဲၣ်ဒိးမၤလိက့ၤတၢ်ဒ်လံာ်စီဆှံအကလုၢ်ကထါအသိး, တၢ်တြီဆၢတၢ်သးဒ့ဒီလၢကစၢ်ယွၤအတၢ်ဆှၢပှၤအဖီခိၣ်ကျဲအိၣ်ဝဲဒၣ်လွံၢ်ဘိ, လၢလံာ်ဧ့ၤဘြံၤအဆၢဖးဒိၣ် 3 အဆၢဖိ 12 တုၤလၢ 14 န့ၣ်, ကျဲအိၣ်ဝဲဒၣ်လွံၢ်ဘိန့ၣ်လီၤ. ကျဲတၢတဘိ လၢပကထံၣ်ဘၣ်ဖဲလံာ်ဧ့ၤဘြံၤအဆၢဖးဒိၣ် 3 အဆၢဖိ 13 န့ၣ်, မ့ၢ်ဝဲဒၣ် လဲၤတၢ်ဒီးယွၤလၢတၢ်သးဒ့ဒီတဂ့ၤ. လဲၤတၢ်ဒီးယွၤလၢတၢ်သးဒ့ဒီတဂ့ၤ. တၢ်တခါအံၤမ့ၢ်တၢ်အၢကတၢၢ်တခါ လၢကစၢ်ယွၤတဘၣ်အသးဘၣ်လီၤ. အဝဲသ့ၣ် ဖဲလံာ်လွံၢ်မိၤၡ့ အဆၢဖးဒိၣ် 13 န့ၣ်, ပမ့ၢ်ကွၢ်ဝဲဒၣ်ဖဲ 27 တုၤလၢ 29 န့ၣ်, တုၤတၢ်သးဒ့ဒီဒိၣ်ဘၢနၤလံန့ၣ်, တၢ်သးဒ့ဒီဒိၣ်ဘၢနၤလံန့ၣ် ပကကွၢ်ဒ်လံာ်စီဆှံအတၢ်စံးပှၤအသိး, ပကထံၣ်ဘၣ်တၢ်မနုၤမၤအသးလဲၣ်န့ၣ် ပကကွၢ် ယကဖးပၠးသု ဒ်လံာ်စီဆှံအတၢ်အိၣ်သးအသိးန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲန့ၣ် တဲဝဲဒၣ်ဖဲ 27 န့ၣ် တဲဒၣ်ဒ်လဲၣ်, တၢ်လီၢ်လၢနမၢပလဲၤန့ၣ် ပလဲၤကွၢ်ဝံၤလံ. ပဟဲက့ၤဒီးတၢ်လၢပထံၣ်ဘၣ်န့ၣ်, ဘၣ်ဆၣ်ဒီး ပှၤဂီၢ်မုၢ်လၢအအိၣ်ဝဲလၢတၢ်လီၢ်ဖဲန့ၣ်န့ၣ်, အဝဲသ့ၣ်ထံၣ် တၢ အဂံၢ်ဆူၣ်အဘါဆူၣ်န့ၢ်အီၤန့ၣ်လီၤ. ခံ, မ့ၢ်ပှၤသ့ၣ်တဖၣ်လၢအိၣ်ဒီးအဝ့ၢ်ခိၣ်ဒူလၢအဒိၣ်မးလီၤ. မ့ၢ်ပှၤသ့ၣ်တဖၣ်လၢ လီၤပျံၤလီၤဖုးဝဲဒၣ်ဒိၣ်မးန့ၣ်လီၤ. ပမ့ၢ်တလဲၤကဂ့ၤန့ၣ်လီၤ. အဃိန့ၣ် တနံၤညါအံၤ ဒ်သိးလီၤယတဲယဖိခွါဆံးဖိလီၤ. ပမ့ၢ်တဂဲၤဆၢထၢၣ်လဲၤကဂ့ၤလီၤ. ပစွါလီၤ, လဲၤလီၤ, ဒ်အံၤဒ်တနံၤညါအံၤ အိၣ်ဖျါဝဲဒၣ် လၢတၢ်ဂ့ၢ်တခါအံၤအဖီခိၣ်န့ၣ်လီၤ. အဃိနတနာ်ကစၢ်ယွၤဒီး ပြဿနာအိၣ်လံ. ဘၣ်ဆၣ်အဝဲသ့ၣ်တနာ်ကစၢ်ယွၤဘၣ် ပိာ်ဆိတခါန့ၣ်တၢ်မနုၤလဲၣ်, အဝဲသ့ၣ်အတၢ်တနာ်ကစၢ်ယွၤန့ၣ် တဲဃုာ်ဝဲဒၣ်ပှၤဂၤလၢ ပမ့ၢ်တလဲၤဂ့ၤလီၤ. အဃိန့ၣ်ပထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ် အသးလီၤဘှါဝဲဒၣ်တုၤဒၣ်လဲာ်လၢအဟီၣ်, ဒီးတအဲၣ်ဒိးလဲၤဆူညါလၢၤဘၣ်န့ၣ်လီၤ. တနံၤညါအံၤပနာ်ဝဲဒၣ် လၢကစၢ်ယွၤဆှၢပှၤ, ပမ့ၢ်နာ်လၢကစၢ်ယွၤဆှၢပှၤန့ၣ် ခဲမုၢ်ဆ့ၣ် တမ့ၢ်တၢ်ဘၣ်ယိၣ်ဒီးတၢ်သးဒ့ဒီလီၤဘၢ, မ့ၢ်ဝဲဒၣ် ပဝဲသ့ၣ်တဖၣ် ပကဆၢထၢၣ်ဒီးလဲၤတၢ်, ဒီးမၤန့ၢ်ဝဲဒၣ် ကီၢ်လၢအယွၤဒီးတၢ်နုၢ်ထံဒီးကနဲစီန့ၣ်လီၤ. ယမၤလိန့ၢ်တၢ် ပအိၣ်တီအိၣ်ဖံးန့ၣ် အါတက့ၢ်သ့ၣ်ခိၣ်ဒီးပှၤကွၢ်ဝဲဒၣ်ကဆီသ့ၣ်တဖၣ် အကျါန့ၣ် ပှၤသိၣ်ကဆီအိၣ်တဖု, အဝဲသ့ၣ်ဖဲအသိၣ်ဝဲဒၣ်ကဆီန့ၣ် ထူဃာ်ဝဲဒၣ်ကဆီအစုအခီၣ်ဂ့ၤလၢပျံၤထး, ဒီးဖဲအသိၣ်ဝဲကဆီအဆၢကတီၢ်န့ၣ် တဒုးမံဝဲနီတရံး, မံတဖျၢၣ်, မ့မံသးပ့ၤနီၣ်ကွံာ်တၢ်သိၣ်တၢ်သီခဲလၢာ်ခဲဆ့လီၤ. စီၤအဝဲသ့ၣ်သိၣ်ဝဲဒၣ်တဒုးမံဝဲဘၣ် တနွံတနီၤနီၤအတၢ်ယံာ်ဝဲဒၣ်လၢ အသီလၢအဆံးဖီခိၣ်အိၣ်ဝဲ စးထီၣ်ဖဲပှၤသိၣ်ကဆီအဆၢကတီၢ်န့ၣ် ကဆီန့ၣ် မံယူဝဲဒၣ်ပျံၤထးတခါန့ၣ် ပှၤတီၢ်, ပှၤသိၣ်, ပှၤဃး, ပှၤတိာ်, ပှၤဃါ, လၢခံန့ၣ်ကဆီန့ၣ် နဘ့ၣ်လီၤကွံာ် ပျံၤထူတခါန့ၣ်ဒၣ်လဲာ် အဝဲဒၣ်တယူၢ်လၢထး, ဒီးတၢ်လီၤကမၢကမၣ်တခါန့ၣ် အဝဲသ့ၣ်ထးဒီးကဆီဒၣ်န့ၣ် မ့ၢ်ကွၢ်ဒၣ် ယူၢ်ဝဲတတဲာ်စံးအကၢဒိၣ်, ဘၣ်ဆၣ်အဝဲဒၣ်တမ့ၢ်လၢထးမးအဃိယူၢ်ဝဲတန့ၢ်တမံၤ, အဝဲသ့ၣ်ညါဝဲဒၣ် မံယူၢ်ဝဲန့ၣ် ပှၤကတီၢ်လီၤ. အဝဲမံယူၢ်ဝဲန့ၣ် ပှၤကဃါအီၤလီၤ. မံယူၢ်ဝဲန့ၣ် ပှၤတဒုးမံအီၤဘၣ်. အဝဲသ့ၣ်ညါဝဲဒ်န့ၣ်အဃိ လၢခံန့ၣ် အဝဲဒၣ် တယူၢ်လၢပျံၤထးတဘိနီတဘျီတုၤမုၢ်မဆါတနံၤအံၤ, ကဆီသ့ၣ်တဖၣ်ဖဲပှၤထူဃာ်အစုန့ၣ် အဝဲသ့ၣ်တဖၣ်တဂုာ်ကျဲးစၢးယူၢ်လၢၤဝဲနီတဘျီဘၣ်. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမိၢ်ခွါသ့ၣ်တဖၣ်စ့ၢ်ကီးန့ၣ် မုၣ်ကီၤလံၢ် အဝဲဒၣ်လီပှၤ, အဃိသတးမုၣ်ကီၤလံၢ် မ့ၢ်လံာ်စီဆှံပာ်ဖျါလၢလံာ်ဧ့ၤဘြံၤ အဆၢဖးဒိၣ် 9 အဆၢဖိ 11 န့ၣ်, အဝဲဒၣ်မ့ၢ်ဝဲဒၣ် ပှၤလီတၢ်အ champion, လံာ်စီဆှံတတဲ champion ဘၣ်န့ၣ်, နာ်က့နမ့ၢ်ကွၢ်ဖဲန့ၣ် လံာ်တၢ်လီၣ်ဖျါအဆၢဖးဒိၣ် 11, ဖဲပကထံၣ်ဝဲဒၣ် 9 အဆၢဖိ 11 န့ၣ် တဲဝဲဒၣ်ဒ်လဲၣ်. ဖဲပကထံၣ်ဘၣ်ဒၣ်ဖဲ, ဒီးအိၣ်ဝဲဒီးအစီၤပၤအဖီခိၣ် တၢ်ယိာ်အကလူးတဂၤလီၤ. အမံၤလၢဧ့ၤဘြံၤအကျိာ်န့ၣ်မ့ၢ်အၤဘဒိၣ်, ဒီးအမံၤလၢဟ့လ့ၣ်အကျိာ်မ့ၢ်ဝဲဒၣ်အပီလူးန့ၣ်လီၤ. အဃိန့ၣ် ပမ့ၢ်ကွၢ်မ့ၢ်ဝဲဒၣ်တၢ်မနုၤလဲၣ်, မူသဝါဒရဲ့ဖခင်, ပှၤလီတၢ်အပၢ်. အဃိတနံၤအဝဲလီပှၤလီၤ, လဲၤတဂ့ၤ, အလၢကစၢ်ယွၤဆှၢနၤတသ့ဘၣ်အံၤ, တၢ်ကီဒံးစါန့ၣ် ကစၢ်ယွၤမၤတသ့ဘၣ်, လဲၤတဂ့ၤ. အဂ့ၢ်ဒ်လဲၣ်, ပှၤသ့ၣ်တဖၣ်ဒိၣ်န့ၢ်နၤ, တၢ်တြီသ့ၣ်တဖၣ်အိၣ်ဝဲဒၣ်အါမးတမး, လဲၤတဂ့ၤ, ခီဒံး, မ့ၢ်လဲၤဒီးလဲၤဒ်သိးလီၤ, လ့ဖဲကိးလီၤ, ဟးကယီကယီလီၤ. စီၤတနံၤညါအံၤ ခီဖျိလၢတၢ်ဂ့ၢ်သ့ၣ်တဖၣ်အံၤအဃိန့ၣ်, မ်နတၢ်သးဒ့ဒီးသုတမၤကီမၤခဲကစၢ်ယွၤလၢအဆှၢနၤတဂ့ၤ. အဂ့ၢ်ဒ်လဲၣ်, ခီဖျိလၢနသးဒ့ဒီအဃိန့ၣ်, ကစၢ်ယွၤတအဲၣ်နၤဒ်တမ့ၢ်, ဘၣ်ဆၣ်ကစၢ်ယွၤကလဲၤတၢ်ဒီးနၤဆူညါတသ့လၢအဝဲဒၣ်အတၢ်ပၢတၢ်ဆှၢအပူၤဘၣ်န့ၣ်လီၤ. အဃိန့ၣ် တနံၤညါအံၤပဝဲ, လံာ်စီဆှံဒ်တဲပှၤလီၤတံၢ်လီၤဆဲးလီၤ. လဲၤတၢ်ဒီးယွၤ လၢတၢ်သးဒ့ဒီအပူၤတဂ့ၤ. အခီပညီန့ၣ် လဲၤဒီးယွၤ လၢတၢ်နာ်န့ၢ်အီၤန့ၣ်တက့ၢ်. ပမ့ၢ်စံးဝဲဒၣ်, အဃိတနံၤညါအံၤ တၢ်ဂ့ၢ်တၢတထံၣ် လၢသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး, ဖဲပမ့ၢ်ကွၢ်လံာ်ဧ့ၤဘြံၤအဆၢဒိၣ် 3 အဆၢဖိ 12 န့ၣ်, ဒီပုၢ်ဝဲၢ်ဧၢ, ပလီၢ်သုသးတက့ၢ်. ဒ်သိးသးဒ့ဒီအအၢအသီသုတအိၣ်လၢသုဝဲတဂၤဂၤအပူၤတဂ့ၤ. တၢ်ဂ့ၢ်ခံထံၣ်တထံၣ် လၢပကထံၣ်ဘၣ်အီၤန့ၣ် အိၣ်ဝဲဒၣ်ဖဲလံာ်ဧ့ၤဘြံၤအဆၢဖးဒိၣ် 3 အဆၢဖိ 13, ဖဲန့ၣ်ပကထံၣ်ဘၣ်တၢ်မနုၤလဲၣ်. ဟ့ၣ်တစးထီၣ်လိာ်သုသးကိးမုၢ်နံၤ. လံာ်စီဆှံတဲဝဲတၢ်တခါအံၤ, မ့ၢ်တၢ်တခါလၢပဘၣ်ဆိကမိၣ်က့ၤ, ဖဲန့ၣ်တဲဝဲဒၣ်ဒ်လဲၣ်, တစးထီၣ်လိာ်သုခံကိးမုၢ်နံၤ. တၢ်လၢလံာ်ဧ့ၤဘြံၤအဆၢဖးဒိၣ် 3 တဆၢန့ၣ်, ကိးမုၢ်နံၤ ကိးမုၢ်နံၤပာ်ဝဲဒၣ်ဃိးဘျီ. အခီပညီန့ၣ် တနံၤညါအံၤ, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဟ့ၣ်သဆၣ်လိာ်သကိးပခံ, အဂ့ၢ်ဒ်လဲၣ်, တၢ်အၢတၢ်တြီမၤတံာ်တာ်သ့ၣ်တဖၣ် မၤတံာ်တာ်ပှၤထီဘိထီဘိလီၤ. အဃိန့ၣ် ပဝဲသ့ၣ်တဖၣ် ပဘၣ်ဟ့ၣ်သဆၣ်ထီၣ်လိာ်သကိးပသး, ဒီးမ့ၢ်တၢ်လၢတၢ်ဟ့ၣ်သဆၣ်ထီၣ်လိာ်ခံန့ၣ် မ့ၢ်တၢ်လၢအရ့ဒိၣ်ဒိၣ်မး. ဘၣ်မနုၤလဲၣ် ပှၤသးလီၤဘှါသ့, ယဖိမုၣ်အဒိၣ်န့ၣ်, မ့ၢ်အီၣ်မ့ၤတဘျီ နဘၣ်တဲဖိမုၣ်အီၣ်, နမ့ၢ်အီၣ်န့ၣ်ဘၣ်မနုၤလဲၣ်, နကဒိၣ်ထီၣ်ချ့ချ့, အီၣ်မ့ၤတဘျီနဘၣ်တဲ, အီၣ်မ့ၤတဘျီနဘၣ်တဲလီၤ. အဃိန့ၣ် တနံၤတၢ်လၢယမၤလိန့ၢ်တၢ်န့ၣ် ပှၤကိးဂၤဒဲး ပဘၣ်ဒုးသဆၣ်ထီၣ်ခံ, ခဲစ့ၢ်ကီးပသဆၣ်ထီၣ်ပခံန့ၣ် မ့ၢ်တဲ, မ့ၢ်ဒၣ်ပသဆၣ်လီၤပခံလီၤ. တၢ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် နၤဆှၢမးတသ့, နဆှၢမ့ၢ်တသ့ဒံးဘၣ်မနုၤလဲၣ်, မၤလဲၤလီၤ. စီၤပမ့ၢ်လဲၤန့ၣ်ဘၣ်မနုၤလဲၣ်, တနံၤညါအံၤ ပဝဲသ့ၣ်တဖၣ် ပကဟ့ၣ်သဆၣ်လီၤပခံ, အဂ့ၢ်ဒ်လဲၣ်, တနံၤညါအံၤ တၢ်ဟ့ၣ်သဆၣ်လီၤခံ မ့ၢ်တၢ်လၢအရ့ဒိၣ်စ့ၢ်ကီး လၢပဝဲသ့ၣ်တဖၣ် ဒီပုၢ်ဝဲၢ်တနီၤနီၤတဲ ယမ့ၢ်နၢ်ဟူနဘါထုကဖၣ်လၢအဂီၢ်န့ၣ် ဒီတနံၤညါယလဲၤတၢ်မး ယစ့ဖၠါ. အဃိန့ၣ် တနံၤညါအံၤ မ့ၢ်တၢ်လၢအလိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲကလၤတံ အဆၢဖးဒိၣ် 6 ဆၢဖိ 1, အအံၤစီၤပီလူး အဝဲသူဝဲမဲာ်သဲးတခါအံၤန့ၣ်, အဃိန့ၣ် ပဝဲစ့ၢ်ကီးပဘၣ်သုးက့ၤမဲာ်သဲးတခါအံၤ, ကလၤတံ အဆၢဖးဒိၣ် 6 အဝဲဒၣ်သူဝဲဒၣ်ဒ်လဲၣ်န့ၣ်, ဒီပုၢ်ဝဲၢ်သ့ၣ်ဧၢ, ပှၤကညီတဂၤဂၤမ့ၢ်ဘၣ်တၢ်ချုးန့ၢ်အီၤလၢတၢ်လီၤကမၣ်တမံၤမံၤဒီး, သုဝဲလၢအဘၣ်ဃးဒီးသးန့ၣ် ဝံၤဆၢထၢၣ်က့ၤအီၤ, အိၣ်ဒီးသူၣ်စူၤသးစူၤ, ဒီးကွၢ်လီၤနသးဒၣ်နဲ ဒ်သိးနသုတဘၣ်တၢ်လ့ပစီန့ၣ်တဂ့ၤစ့ၢ်ကီးတက့ၢ်. အခီပညီန့ၣ်တၢ်လဲၣ်, ဝံၤဆၢထၢၣ်က့ၤ အခီပညီ ဟ့ၣ်ဂံၢ်ဟ့ၣ်ဘါက့ၤအီၤ, ဟ့ၣ်ဆူၣ်ထီၣ်က့ၤအဂံၢ်ဘါ, ဒုးပလီၢ်က့ၤအီၤဒီးဒုးသ့ၣ်နီၣ်ထီၣ်က့ၤအီၤ လၢအဝဲဒၣ်ကအိၣ်ဆူၣ်, ဒီးကမ့ၢ်ပှၤလၢအဂံၢ်ဆူၣ်ဘါဆူၣ်, ကီဘၣ်ဟ့ၣ်သဆၣ်ထီၣ်ပခံ, ပှၤတနီၤနီၤနကွၢ်န့ၣ် အနီၢ်ကစၢ်ဖးဒိၣ်လီၤ, နာ်က့အါငဲၢ်သ့မးသ့, အဃိန့ၣ် ပဘၣ်ဟ့ၣ်ဆူၣ်ထီၣ်ပဂံၢ်ပဘါန့ၣ်လီၤ. ဖဲယဒိးလိာ်သးလံာ်ယီၤခီအခါန့ၣ် ပအိၣ်လၢလၢၢ်ဒိၣ်န့ၣ် မဲာ်ညါန့ၣ် ဘီလိကွ့, ဒီးပှၤလဲၤဒိးလိာ်သးလၢလါကပီၤဆၢကတီၢ်န့ၣ် တၢ်လၢယတသးပ့ၤနီၣ်နီတဘျီ ဖဲယဒိးလိာ်သးဆၢကၢၢ်န့ၣ် မ့ၢ်ဝဲဒၣ် ယောက်ျားစီ အဃိပဘၣ်ပၢန့ၢ်ပခီၣ်လၢကွးအပူၤ, ပှၤလၢအဒိးဘူးသ့ၣ်ညါ နဘၣ်ပၢနခီၣ်လၢကွးအပူၤ, ဒီးပပာ်န့ၣ်ထိန့ၢ်ပှၤ, တဲဖိဝါ, ကွၢ်လၢမဲာ်ညါလီၤနီၤ, လီၢ်ခံအပၢ်အိၣ်စ့ဆး, ကွၢ်လၢမဲာ်ညါဒီးထိခိၣ်လိၤလိၤလီၤ. တၢ်နတဒိးဘူးနီတဘျီန့ၣ် နတစ့ဆးပတၢ်မၤပူၤ, အဃိန့ၣ် နထိစးဖဲခိၣ်တခါန့ၣ် တလိၣ်အီၤပူၤ တၢ်အသီသီန့ၣ်, ဘၣ်ဆၣ်ပသးလၢာ်တခါလၢတၢ်မနုၤလဲၣ်, ပပၢ်အိၣ်လၢလီၢ်ခံ, ဒီးဖီၣ်ဃာ်န့ၢ်ပှၤစးဖဲစိၤ နကလီၤဃံၤတလီၤဃံၤန့ၣ် အဝဲဒၣ်ထိနၤနၢၤလီၤန့ၣ် နဆံးလီၤန့ၣ်. အဃိန့ၣ် ဒီးဒီးလီၤလီၢ်ခံလီၤတဲ ဖိခွါယီၤ ကွၢ်လၢမဲာ်ညါလီၤ လီၢ်ခံန့ၣ်အပၢ်အိၣ် တၢ်ကတိၤတခါအံၤန့ၣ် တဲဝဲပှၤအိၣ်ဒၣ်တသီဒီးခံသီလီၤ. လၢခံပဒိးဝဲဒၣ်မံဂၢၢ်ဒီးတစဲးန့ၣ် အဝဲတပိာ်ပခံလၢၤဘၣ်. အဝဲဒၣ်ပျၢ်လီၤလီၤတဲ ဖိခွါကိးတဂ့ၤ နလီၢ်ခံအပၢ်အိၣ်. ဒီးလၢခံပဒီးစဲးဘ့ဘၣ်, မ့ၢ်လၢတၢ်ဂ့ၢ်တခါအံၤလီၤ. ပသ့ၣ်ညါလၢတၢ်မနုၤလဲၣ်, လၢပလီၢ်ခံန့ၣ် ပပၢ်အိၣ်. အဃိတနံၤညါအံၤ ကစၢ်ယွၤမ့ၢ် အၢၣ်လီၤတၢ်ဒီးပှၤလၢပလီၢ်ခံမၤတကး, အၢၣ်လီၤတၢ်လၢပမဲာ်ညါလီၤ. အၢၣ်လီၤစ့ၢ်ကီးတၢ်ဒီးပမိၢ်ပပၢ်သ့ၣ်တဖၣ်လီၤ. အၢၣ်လီၤစ့ၢ်ကီးတၢ်ဒီးနၤဒီးယၤလၢပဘူၣ်သကိးဘါသကိးယွၤအခံလီၤ. ပှၤတနီၤနီၤအိၣ်လၢ နိုင်ငံခြား တအဲၣ်စံးတပျ့ၤဘၣ်တၢ်ဂိၢ်, တနီၤနီၤဘၣ်ဃ့ခွဲး, ပဝဲသ့ၣ်တဖၣ်ဒ်ပအိၣ်ဖဲဒ်တၢ်တဂီၤဘၣ်တၢ်စူၤလီၤ. စရီန့ၣ်တနီၤနီၤန့ၣ် လၢဘၣ်လၢထံအကီၢ်တၢ်ဆီၣ်သနံးသ့ၣ်တဖၣ် stress သ့ၣ်တဖၣ်အါဒိၣ်မး, ဘၣ်ဆၣ်သ့ၣ်ညါ တနံၤညါအံၤ ပမ့ၢ်ပှၤလၢလဲၤတၢ်လၢကစၢ်ယွၤဆှၢပှၤ, ကစၢ်ယွၤတဲယအိၣ်, အမံၤကွၢ်ဒၣ်ဖဲ လံာ်ယိၤၡူအဆၢဖးဒိၣ် 1 အဆၢဖိ 9 န့ၣ် စီၤယိၤၡူဝဲဒၣ်ကဖံးဒီးဖီၣ်ဒီးတၢ်ဖံးတၢ်မၤအသးကနီၣ်, ဘၣ်ဆၣ် ကစၢ်အကလုၢ်ကထါတဲဒၣ်လဲၣ်, ပာ်ဆူၣ်နသး, ဒီးတံၤထီၣ်တက့ၢ်. တၢ်တခါအံၤတမ့ၢ်စီၤမိၤၡ့တဲစီၤယိၤၡူဘၣ်, ကစၢ်ယွၤတဲစီၤမိၤၡ့. အဃိစီၤမိၤၡ့တဲဒၣ်စီၤယိၤၡူတဲလဲၣ်, ပာ်ဆူၣ်နသး, ဒီးယမၤလိာ်လံနၤလံတမ့ၢ်ဘၣ်, ပာ်ဆူၣ်နသးဒီးတံၤထီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ, ဖဲနလဲၤတၢ်တပူၤလၢ်လၢ်လီၤ. ဖဲနလဲၤတၢ်တပူၤလၢ်လၢ်န့ၣ် ကစၢ်ယွၤအိၣ်ဒီးနၤ. ဒီးပမ့ၢ်ကွၢ်စ့ၢ်ကီး မးသဲ 28 အဆၢဖိ 20 တဲလဲၣ်, ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ်, ကစၢ်အကလုၢ်ကထါတဲဒၣ် ဟ့ၣ်ဆူၣ်ထီၣ်, ဟ့ၣ်ဂံၢ်ဟ့ၣ်ဘါလိာ်သကိးသုသးကိးမုၢ်နံၤဒဲးန့ၣ်တက့ၢ်. ပကကွၢ်ကဒီးဖဲလံာ်ဧ့ၤဘြံၤအပူၤလီၤ. လံာ်ဧ့ၤဘြံၤအဆၢဖးဒိၣ် 3 အဆၢဖိ 13 ပူၤလီၤ. ဖဲန့ၣ်ပကထံၣ်ဘၣ်တၢ်မနုၤလဲၣ် လၢပဝဲသ့ၣ်တဖၣ် ပကမၤလိန့ၢ်ကစၢ်အကလုၢ်ကထါလၢတဲပှၤန့ၣ်, တြီဆၢတၢ်အၢ လၢအမၤကဒံကဒါနၤတက့ၢ်. ဖဲပကထံၣ်ဘၣ်တၢ်မနုၤလဲၣ်, တဲဝဲဒၣ်ဒ်အံၤ, ဒ်သိးသုသးသုတကိၢ်လၢတၢ်ဒဲးဘးအတၢ်လီတၢ်ဝ့ၤအဃိနီတဂၤတဂ့ၤန့ၣ်, အခီပညီန့ၣ် တနံၤညါအံၤန့ၣ် ပဘၣ်တြီဆၢ တၢ်အၢ လၢကဟဲမၤကဒံကဒါပသး, ကဟဲမၤယံၤပှၤဒီးကစၢ်ယွၤ, ဒီးကဟဲမၤသးဒ့ဒီပဝဲသ့ၣ်တဖၣ်အံၤန့ၣ် တနံၤညါအံၤ တဘၣ်ဟ့ၣ်အခွဲးတဂ့ၤ. အဃိတနံၤညါအံၤ နဘါသကိးတၢ်ဒီးပှၤအခဲအံၤ, နအိၣ်လၢဖဲလဲၣ်ဒ်ပတသ့ၣ်ညါ, နသးမ့ၢ်ဒ့ဒီ လၢကစၢ်ယွၤအဖီခိၣ်တနံၤညါအံၤ လၢတၢ်ဆိကမိၣ်ပူၤဒၣ်လဲာ် တဘၣ်ဟ့ၣ်အခွဲးတဂ့ၤ. ထုးကွံာ်အီၤခဲအံၤဆဲးဆံ အဂ့ၢ်ဒ်လဲၣ်, တနံၤညါအံၤ တၢ်သးဒ့ဒီန့ၣ် ဟဲစးဒုၣ်လီၤဆိလၢနတၢ်ဆိကမိၣ်လီၤ. နတၢ်ဆိကမိၣ်ဘျီအဝဲဒၣ်ဟံးန့ၢ်လီၢ်တဆီတဆီန့ၣ်လီၤ. အဃိန့ၣ် သုသးသုတကိၢ်လၢတၢ်ဒဲးဘးအတၢ်လီတၢ်ဝ့ၤတဂ့ၤ. အဃိန့ၣ် ပဝဲသ့ၣ်တဖၣ်န့ၣ် ဖဲပကထံၣ်ဘၣ်ဝဲဒၣ် တၢ်ကတိၤဖိလၢအသူဝဲဒၣ်တၢ်မနုၤလဲၣ်, ဒ်သိးသုသးသုတကိၢ် အခီပညီန့ၣ် တဘၣ်ပျီၣ် တဘၣ်ပျီၣ်လၢတၢ်သးဒ့ဒီ, တဘၣ်ပျီၣ်လၢ တၢ်န့ၣ် တၢ်အိၣ်လၢတၢ်ဒဲးဘးအပူၤတဂ့ၤ. မ့မ့ၢ်ကွၢ်ဖဲလံာ်ဧ့ၤဘြံၤအဆၢဖးဒိၣ် 11 အဆၢဖိ 24, 25 စီၤမိၤၡ့ အဝဲဒၣ်သိၣ်လိပဝဲသ့ၣ်တဖၣ်ဒ်လဲၣ်. ပကထံၣ်ဘၣ်ပာ်ဖဲ လၢတၢ်နာ်စီၤမိၤၡ့ဒိၣ်ထီၣ်ဒီး တအၢၣ်လီၤအီလီၤလၢ ပှၤကကိးအီၤလၢစီၤပၤဖၤရိၤအဖိမုၣ်န့ၣ်အဖိခွါဘၣ်. ဘၣ်နးဘၣ်ဖှီၣ်ဃုာ်ဒီးယွၤအပှၤဂီၢ်မုၢ်န့ၣ် ဘၣ်သးဒိၣ်န့ၢ်ဒံးအမုၢ်လၢ်တၢ်လၢတၢ်ဒဲးဘးတၢ်မုၢ်လၢ်တၢ် လၢအပူၤတစိၢ်တလီၢ်န့ၣ်တက့ၢ်လီၤ. အဃိန့ၣ် ပကထံၣ်ဘၣ်ဒၣ်စီၤမိၤၡ့ အတၢ်အိၣ်မူ အဝဲဒၣ်တမုၢ်လၢ်လၢတၢ်မုာ်တၢ်ပၢၤ ဖိသဒါ အဝဲဒၣ် ဟံးထီၣ်ဝဲဒၣ်ဟီၣ်ခိၣ် အစုလီၢ်ခီၣ်ခိၣ်လၢအပၢ် အတၢ်န့ၢ်သါလၢအကြၢးဒီးသ့ၣ်တဖၣ် ဟး ဒီးမုာ်ဘၣ်အီၤပျီၣ်ဘၣ်အီၤကိးမုၢ်နံၤလီၤ. လၢခံနာ်က့ မ့တမ့ၢ်လၢအစ့လၢာ်န့ၣ် ကလဲၤဒံး ဟီၣ်ခိၣ်တၢ်မုာ်တၢ်ပျီၣ်န့ၣ် ထုးန့ၢ်နၤတခါဝံၤတခါ တခါဝံၤတခါလီၤ. ဘၣ်ဆၣ်ပကထံၣ်ဘၣ်ဖဲ အဝဲဒၣ်အစ့လၢာ် ဒီးပမ့ၢ်တဲဝဲဒၣ် တၢ်မနုၤမး အီၣ်စံယၤတအိၣ်လၢၤ, ပမ့ၢ်ကွၢ်လဲၤအီၣ်ထီၣ်ဆၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ်တဲဒၣ်ဖီၣ်, တၢ်လၢထီၣ်န့ၣ် ပှၤထုးဝဲဒၣ်ပဲချံတခါန့ၣ်ဝံၤဒီး ပှၤဒိးဝဲဒၣ်အဘ့ၣ်တခါအံၤန့ၣ် ဖိသဒါအဲၣ်ဒိးအီၣ်ဝဲဒၣ် အခီပညီန့ၣ် ကုန်းကောင်းစံယၤ တအိၣ်လၢၤဘၣ်. ဒီးမ့ၢ် လံာ်ကတိၤဒိအဆၢဖးဒိၣ် 5 အဆၢဖိ 11 န့ၣ်သိၣ်လိပှၤန့ၣ်လီၤ. တၢ်လၢတၢ်ဒဲးဘးန့ၣ် အဝဲဒၣ်နအိၣ်လၢအပူၤ မၤအသးလၢမုာ်သလိၤလိၤ မုာ်သလိၤလိၤလီၤ. ဘၣ်ဆၣ်လၢခံအဝဲထဲးကွံာ်နတၢ်တခါ တခါတခါတုၤဒၣ်လဲာ် နယူၢ်နသးဒၣ်လဲာ်တသ့လၢၤ. လံာ်စီဆှံကတိၤဒိအဆၢဒိၣ် 5 ဆၢဖးဒိၣ် 11 တဲလဲၣ်, ဒီးတုၤနနီၢ်ခိ, ဒီးတုၤနဖံးနညၣ်လၢာ်ဒီး နသူၣ်ကအုး, နသးကအုး လၢနယုၢ်ကတၢၢ်န့ၣ်, အခီပညီန့ၣ် တၢ်ဒဲးဘး တနံၤညါအံၤ ပဝဲပနၢ်ဟူဘၣ်တၢ်အိၣ်ခံ ပြဿနာ အါကတၢၢ်လၢထံလီၢ်ကီၢ်ပူၤဒီးပှၤခရံာ်ဖိတၢ်ကရၢကရိကျါန့ၣ်မ့ၢ်ဒၣ်မနုၤလဲၣ်, ဟံၣ်ဖိဃီဖိသ့ၣ်တဖၣ်ဘၣ်မနုၤလဲၣ်, လီၤမုၢ်လီၤဖး, မါတတီဒီးဝၣ်, ဝၣ်တတီဒီးမါ, ဟံၣ်ဖိဃီဖိသ့ၣ်တဖၣ် ပထံၣ်ဘၣ်လၢသူၣ်ထီၣ်ဟံၣ်အသီလၢတဘၣ်လိာ်ဘၣ်စး လၢတဖျီလၢတဘူၣ်, အဃိန့ၣ် ပထံၣ်ဘၣ် ပြဿနာသ့ၣ်တဖၣ်အံၤအါထီၣ်ဝဲဒၣ်, တမ့ၢ်ထဲထံလီၢ်ကီၢ်ပူၤဘၣ် လၢခရံာ်တၢ်အိၣ်ဖှိၣ်ဖံသ့ၣ်တဖၣ်စ့ၢ်ကီးအိၣ် အဃိန့ၣ်တဲဝဲဒၣ်ကီၢ် Japan, တၢ်လၢ Japan န့ၣ် တဘါကစၢ်ယွၤ, အဝဲသ့ၣ်ဘါဝဲဒၣ်မုၢ်. ယတံၤသကိးတဂၤတဲလီၤယဲဒ်တလဲၤပူၤ, အဝဲမ့ၢ်တဲကမၣ်ဒီး ကမ့ၢ်တဲကမၣ်, တဲဝဲ Japan မုၢ်တဂၤန့ၣ် အဝဲကွၢ်နၤမံဂ့ၤန့ၣ် အဝဲဒၣ်ဟဲအိၣ်ဒီးနၤလီၤ. ဟဲအိၣ်ဒီးနၤ ဟဲအိၣ်ဒ်သိးလီၤမါအသိးလီၤ. မၤန့ၢ်နၤတၢ်ခဲလၢာ် ဖီန့ၢ်တၢ်အိၣ်ဒီးနၤဒ်သိးသိး ဒ်သိးလီၤမါ အိၣ်တၢ်မံကၢၢ်သးက့ၤ. အဃိန့ၣ် တၢ်လ့ပစီသ့ၣ်တဖၣ်အံၤ အဝဲသ့ၣ်တဖၣ် ဟဲအိၣ်ဒီးနၤဘူးဘူးတံၢ်တံၢ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ပှၤဒ်သိးစီၤယိၤသး လၢကကဲထီၣ်အပျ့ၤ champion လၢတၢ်လ့ပစီပူၤလိၣ်ဝဲဒၣ်န့ၣ်လီၤ. အဃိပထံၣ်ဘၣ်ဝဲဒၣ် စီၤယိၤသးဝဲဒၣ်တဲဒၣ် ယကမၤကမၣ် ကစၢ်ယွၤဒီးမၤတၢ်အၢတၢ်သီဒိၣ်ဒိၣ်အံၤဒ် ယတမၤဘၣ်. အဃိန့ၣ် တၢ်အလီၤနံၤဖိအိၣ်ဝဲဒၣ်တခါ ဖိခွါတဂၤန့ၣ် ဆဲးဝဲဒၣ် phone လၢအမိၢ်, မိၢ်, အခဲအံၤယဲမၤတၢ်လၢပှၤထံပှၤကီၢ် AIDS ဘၣ်ယၤအံၤ, အဃိယဘၣ်က့ၤယၤ အမိၢ်တဲဝံသးစူၤဟဲက့ၤတဂ့ၤ, ခဲပကဘၣ်ကူဘၣ်ဃးဒီးဆံး အါ AIDS န့ၣ်တကူဘၣ်အမိၢ်, တဲဝဲဒၣ် ယကတဲနၤ, နမ့ၢ်ဟဲက့ၤန့ၣ် အဆိကတၢၢ်နတၢ်အဲၣ်တီ ကကူလီၤ. နတၢ်အဲၣ်တီမ့ၢ်ကူန့ၣ် ယနၢ်ဟူနတၢ်အဲၣ်တီဒီးပ driver န့ၣ် ဘၣ်ညၣ်ဘၣ်ညၣ်လီၤ. ကကူလီၤပ driver လီၤ. ဒီးပ driver မ့ၢ်ကူန့ၣ်တၢ်မနုၤလဲၣ်, ပှၤဖီအီၣ်မ့ၤတဂၤဒီး driver နာ်က့ အဝဲဒၣ် ဒ်အံၤဒ်န့ၣ်လီၤ. အဃိကကူစ့ၢ်ကီးပှၤဖီအီၣ်မ့ၤတဂၤလီၤ. ပှၤဖီအီၣ်မ့ၤ မ့ၢ်ကဲထီၣ်ဒုး နပၢ်ဒုး ကကူလီၤ. နပၢ်မ့ၢ်ကူဒုးတၢ်မနုၤလဲၣ်, ကဲတုၤလၢယိၤ စံတအိၣ်လၢၤ, တနံၤညါအံၤပၢ်မါအလိၣ်သမါ တထံၣ်ဘၣ်တနံၤညါအံၤတၢ်မနုၤလဲၣ်, စံတအိၣ်လၢၤ. အဃိန့ၣ် ပထံၣ်ဘၣ်ဒၣ်လၢတၢ်အိၣ်ဖှိၣ်ကိးဖုဒဲး ခရံာ်တၢ်အိၣ်ဖှိၣ်ကိးဖုဒဲး ဘၣ်ကွၢ်ဆၢၣ်မဲာ်ဒီးတၢ်မနုၤလဲၣ်, တနံၤညါအံၤတၢ်သးတတီလိာ်သးသ့ၣ်တဖၣ်, အဃိပထံၣ်ဘၣ်လၢ မိၢ်ပၢ်ဟံၣ်ဖိဃီဖိသ့ၣ်တဖၣ် လီၤမုၢ်လီၤဖးတနီၤန့ၣ် လဲၤဘါထုကဖၣ်ညီယွၤ, ဘၣ်ဘၣ်လၢဘၣ်တဲအံၤတဂၤန့ၣ် တမ့ၢ်လံတဂၤအဖိဘၣ်, မ့ၢ်မတၤအဖိ, အဃိန့ၣ် တဘျီဘျီ မ့ၢ်တၢ်ကီတၢ်ခဲလီၤ. အဃိတနံၤညါအံၤစံတအိၣ်လၢပဝဲ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အပူၤဘၣ်. အဂ့ၢ်ဒ်လဲၣ် ပလဲၤဟ့ၣ်အခွဲး, ပလဲၤမုာ်လၢအပူၤ, တုၤနလဲၤမုာ်လၢအပူၤဒုးတနံၤညါအံၤ ဒ်သိးလီၤဖိသဒါလီၤ. အဝဲကလီၤဂ့ၤနၤတခါတခါတုၤလၢနမုၢ်လၢ်တၢ်နယုၢ်ကကတၢၢ်ကွံာ်န့ၣ်လီၤ. အဃိတနံၤညါအံၤ ပကပာ်သူၣ်ပာ်သး လံာ်ယၤကိာ်ဆၢဒိၣ် 4 ဆၢဖးဒိၣ် 7 န့ၣ်တဲ တြီဆၢတၢ်အၢတဂၤန့ၣ်တက့ၢ်. တတဲဝဲဒၣ်ဟ့ၣ်အီၤအခွဲးဒီးပာ်အီၤသကိးဒီးဘၣ်. တြီဆၢတၢ်အၢန့ၣ်တက့ၢ်. ဒီးကဟးဖးဆူနအိၣ်လီၤ. အအံၤမ့ၢ်ဒၣ် လံာ်စီဆှံတၢ်သိၣ်ပှၤလီၤတံၢ်လီၤဆဲး လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကစၢ်ယွၤအကလုၢ်ကထါ ပာ်ဖျါဝဲဒၣ်ဖဲလံာ်ဧ့ၤဘြံၤဆၢဖးဒိၣ် 3 ဆၢဖိ 12 တုၤလၢ 14 လီၤ. အကတၢၢ်တဘီ ပကထံၣ်ဘၣ်ဝဲဒၣ် အဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤတၢ်မနုၤလဲၣ်, ဖဲ 14 န့ၣ် ဟံးဃာ်ခရံာ်ဂၢၢ်ဂၢၢ်ကျၢၤကျၢၤ, ဖဲ 14 န့ၣ်တဲလဲၣ်, အဂ့ၢ်ဒ်အံၤ, ပမ့ၢ်ဟံးဃာ်ပသူၣ်ဂၢၢ်သးကျၢၤအခီၣ်ထံး တုၤတၢ်အကတၢၢ်ဒီး ပမ့ၢ်ပှၤဘၣ်ဃးဒီးခရံာ်လီၤ. တနံၤညါအံၤနဘၣ်ဃးဒီးမတၤ, တနံၤညါအံၤနဘၣ်ဃးဒီးမတၤလဲၣ်. အလံာ်စီဆှံသိၣ်လိပှၤလီၤတံၢ်လီၤဆဲးန့ၣ်လီၤ. ပှၤကညီတဂၤန့ၣ် တုၤအဟၢဖၢကၢၢ်န့ၣ် နဒိးအီၤတၢ်မနုၤမနုၤ အဝဲဒၣ် တသးလီဝဲလၢၤဘၣ်, အဟၢဖၢကၢၢ်လံန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်လၢဘၣ်ဃးဒီးကစၢ်ခရံာ်န့ၣ် ပဝဲသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ဆိးကျၢၤ, ဒီးထံၣ်ဝဲဒၣ်ကစၢ်ခရံာ် လၢအမ့ၢ်ဝဲဒၣ်တၢ်လ့ပစီသ့ၣ်တဖၣ်အံၤ ခရံာ်မၤနၢၤအီၤသ့, ပဝဲလၢအလဲၤတၢ်ဒီးကစၢ်ယွၤသ့ၣ်တဖၣ်အံၤန့ၣ် တၢ်ကီတၢ်ခဲမ့ၢ်အိၣ်ဘၣ်ဆၣ် တနံၤညါအံၤ ပဝဲသ့ၣ်တဖၣ်တုၤပအိၣ်ဒီးခရံာ်န့ၣ် ဟဲမၤတံာ်တာ်ပှၤ တသ့နီတခါဘၣ်. ယဘၣ်သူၣ်ဘၣ်သးဝဲဒၣ် တနံၤညါအံၤ ပှၤကြော်ငြာတၢ်သ့ၣ်တဖၣ်အံၤ သ့သဘောကျ, အဝဲသ့ၣ်တဖၣ်ကြော်ငြာတၢ်န့ၣ် ပထံၣ်ဘၣ်လၢသဘောကျဝဲ, အဝဲသ့ၣ်ကြိုက်ဝဲဘျီဘၣ်မနုၤလဲၣ်, အဝဲသ့ၣ်ဘၣ်တဲအံၤ တၢ်တခါအံၤသုကွၢ်, နမ့ၢ်သုကွၢ်န့ၣ်ဂ့ၤ, ဟဲ နလဲၤ ယကလဲၤဆှၢနၤလၢအဆဲးမး, အံၤမ့ၢ်တလီၤဘှံးဘၣ် လၢတၢ်တခါအံၤအဃိန့ၣ်, cosmetic ဝဲဖျ့ဖျ့, တၢ်လၢအဝဲသ့ၣ်ကဲဝဲတခါဖျ့ဖျ့န့ၣ် ဟဲ လဲၤအီၣ်ခွါလၢဆဲးတဖျၢၣ်န့ၣ် နလဲၤတဘၣ် ယကလဲၤဆှၢနၤ ယကလဲၤပှ့ၤဒီးနၤ အမလံနီၤ, အကစၢ်ဝဲတူၢ်ဆါခီၣ်ဆါအသး မတၤမးတတမၢအကၠီၣ်ညါ, သ့ၣ်ညါဝဲဒၣ်တၢ်တခါအံၤဂ့ၤဘျီဘၣ်မလဲၣ်, လဲၤကိးပှၤညီတဂၤတဂၤထံးက့ၤထံး ပထံၣ်ဘၣ်လၢလဲၤဝဲဒၣ်လီၤ. ဒီးတၢ်တဘှံးသး, ဘၣ်ဆၣ်တနံၤန့ၣ် ကစၢ်ခရံာ်န့ၣ် ဖျါလၢတလီၤကၠီၣ်ညါဒံးလၢပဂီၢ်, ပသးတမံဒံး, ပှၤအဂၤတဘၣ်သံတဲလၢပကတဲပှၤ ပဝဲဒၣ်လဲာ် ဘၣ်ဃးဒီးကစၢ်ခရံာ်န့ၣ် တဖျါသးလၢပခိၣ်ခိၣ်မဲာ်မဲာ်ဘၣ်, တဖျါသးလၢပသးစဲအီၤတုၤဒၣ်လဲာ်ဒ်သိးမုၢ်က တၢ်ပီးလီတခါလၢပဘၣ်သးအီၤဒီးပကၠီၣ်ညါလၢပတံၤသကိးသ့ၣ်တဖၣ်ဘၣ်. အဃိန့ၣ်တနံၤညါအံၤ မ့ၢ်တၢ်တခါလၢပဘၣ်ပာ်သူၣ်ပာ်သး, တၢ်လၢအဂ့ၤန့ၣ် ဂ့ၤန့ၢ်ကစၢ်ယွၤတအိၣ်, တၢ်လၢအဂ့ၤန့ၢ်ကစၢ်ယွၤတအိၣ်နီတခါဘၣ်. အဃိန့ၣ် ပဝဲလၢအလ့ၣ်ကွၢ်ကစၢ်ယွၤသ့ၣ်တဖၣ်အံၤန့ၣ် ကစၢ်ယွၤန့ၣ်မ့ၢ်တၢ်ဂၢၢ်တၢ်ကျၢၤ လၢတၢ်အိၣ်သးခဲလၢာ်အဖီခိၣ်လီၤ. နဘၣ်ဃးဒီးကစၢ်ယွၤအံၤန့ၣ် တနံၤညါအံၤကဘၣ်မ့ၢ်ဒၣ်တၢ်လၢအိၣ်ဖျါ ဒီးတကးဒံးဘၣ် တုၤနမ့ၢ်ပှၤလၢအသ့ၣ်ညါကစၢ်ယွၤမ့ၢ်တၢ်နီၢ်နီၢ်လၢနဂီၢ်န့ၣ် နကကၠီၣ်ညါလီၤ. အဃိန့ၣ်တနံၤအံၤပှၤဟဲတဲပှၤ, အါ ခိၣ်သးဃံဆါ, ခိၣ်သးဃံဆါ, ထါစံးထီၣ်ပတြၢၤ 103 အဆၢဖိ 3 န့ၣ် မ့ၢ်ကစၢ်လၢပျၢ်တၢ်သရူးမၤခဲလၢာ်ဒီး မၤဘျါက့ၤတၢ်ဆူးတၢ်, ယဲယဘျါက့ၤလၢတၢ်ဆါတခါအံၤလီၤ. စီၤနကွၢ်, ပယီၤဘၣ်ပှၤလၢတၢ်မနုၤလဲၣ်, ပကဲဘၣ်ဒၣ် တၢ်အုၣ်သးန့ၣ်လီၤ. တၢ်နာ်အါ, မဲာ်ညါပလဲၤသိၣ်လိ Bible study, ဟဲက့ၤစဲးကဲးသီၣ်ဟါမၢ်, စဲးကဲးသီၣ်ဟါမၢ်န့ၣ်က့ၤကသ့ဧါ, ဘၣ်ဆၣ်ဘါထုကဖၣ်လီၤ နသိၣ်လိတၢ်နာ်အဂ့ၤ, အခဲနတၢ်တဲဝဲပှၤဟဲက့ၤဆှၢနၤဒ်ဖံဧါ, သီတဘိလဲၤပျဲ စံးစၢ်တဘၣ် ဖဲန့ၣ်ထံၣ်ဝဲဒၣ် ယထံၣ်သီတဘိ မ့ၢ်မတၤအသီတဲတဘၣ်, တမ့ၢ်စဲးကဲးအသီဒ်သ့ၣ်ကၢ်, အိၣ်ဒၣ် အမဲာ်ဖျါ ဖျါဒ်သိးလီၤတဲာ်ဃာ်ဖးယံၤအီၤတသ့, နာ်က့တဲကစၢ်ယွၤဧၢ, တနံၤအံၤသိၣ်လိတၢ်စူၢ်တၢ်နာ်အဂ့ၤ, နတဲတၢ်စူၢ်တၢ်နာ်န့ၣ် သုကစၢ်ဒၣ်လဲာ် သ့အခံစဲးကဲးအိၣ်လီၤအဘ့ခံဘ့လီၤ, ဒီးနသးသုးန့ၣ် ယကမၢကမၣ်တုၤမုၢ်မဆါနံၤ ယဟဲက့ၤဒီးစဲးကဲးတုၤလၢဟံၣ်န့ၣ်, ဒီးယထံၣ်ဝဲဒၣ်တံၤတၢ်ဖိသၣ်ပှၢ်သ့ၣ်ခိၣ်ဘံၣ်ထုဟဲလီၤ တဲဒ်နသးဒိးကွၢ်စဲးကဲး, အပၢနုာ်ဝဲစဲးကဲးအသီဒီး တန့ၢ်ဖဲန့ၣ်သ့ၣ်ညါအီၤ တၢ်လၢတၢ်နာ် တုၤအိၣ်ဒီးနၤန့ၣ် မ့ၢ်တၢ်တခါလၢကစၢ်ယွၤမၤဝဲဒၣ်သ့လီၤ. အဃိတနံၤအံၤန့ၣ် ပဝဲလၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ် ပကဘၣ်မ့ၢ်ဝဲဒၣ် ပှၤသ့ၣ်တဖၣ်လၢဂၢၢ်ကျၢၤလၢကစၢ်ခရံာ်ပူၤတကးဒံးဘၣ် ခီဖျိပတၢ်ဂၢၢ်ကျၢၤန့ၣ် ပှၤဂၤကဘၣ်ထံၣ်စ့ၢ်ကီး, ဒီးပကဘၣ်ကဲထီၣ်ဝဲဒၣ် ပှၤလၢအကၠီၣ်ညါ ကစၢ်ခရံာ်, တုၤတမ့ၢ်လၢပမံၤကဒိၣ် ပမံၤကဟူရ့ၣ်, ပဝဲသ့ၣ်တဖၣ်တၢ်ခဲလၢာ်လၢပမူန့ၣ် ကဘၣ်မ့ၢ်လၢကစၢ်ယွၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ဒီးမၤကဲသရၣ်မုၣ်တဂၤတဲယၤ, တဲဒၣ်ပှၤတဂၤဟဲပျးဝဲဒၣ်စံၣ်စိၤသွံၣ်စိၤ, လၢသးအိၣ်လီၤန့ၣ် သရၣ်မုၣ်စံၣ်စိၤသွံၣ်စိၤန့ၣ်ဘျါ, သးတဲအီၤတဘျါဘၣ်. နအန့ဆိသရၣ်လီၤလၢတဲသးစံၣ်စိၤသွံၣ်စိၤတအိၣ်လၢၤဘၣ်ဆိ ဘျီသးန့ၣ်သးဘၣ်တဲအီၤဒ်လဲၣ်, အဝဲသ့ၣ်ကမ့ၢ်ပှၤလီၤဆီတမျိုး, ကမ့ၢ်ပှၤသ့ၣ်တဖၣ်လၢကစၢ်ယွၤကတဲာ်ကတီၤဒီးမ့ၢ် နာ်က့ယဲယတဲအီၤဒ်သရၣ်မုၣ်တၢ်အဝဲဟဲသံကွၢ်န့ၣ်, သရၣ်နတဲနစံၣ်စိၤသွံၣ်စိၤတအိၣ်လၢအနီၢ်ကီၢ်, ယတဲယဲယတၢ်ဒုးအိၣ်ဒံးဒၣ် 100 ရောကဘီထံလီၤ, မ့တမ့ၢ်လၢယအီၣ်နါစိၤတၢ်, ဘၣ်ဆၣ်ဖဲယသ့ၣ်ညါလီၤတၢ်လၢယဘါထုကဖၣ်လၢတၢ်တခါအံၤကစၢ်ယွၤဧၢ မၤဟါမၢ်ဒံးယၤန့ၣ်, တၢ်လၢယတအီၣ်သ့ၣ်တဖၣ် ယတကြၢးအီၣ် ယတအီၣ်နီတခါလၢၤ. အဃိန့ၣ် အဝဲမ့ၢ်တဲနၤဒ် မၢစ့ၢ်ကီးအစှၤတၢ် မ့ၢ်အီၣ်လီၤဖဲအကၢ်ဒ်တၢ်တမ့ၢ်ကဟါမၢ်ဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပမ့ၢ်ဝဲဒၣ်ပှၤလီၤဆီတဖု လၢကဘၣ်ကဲထီၣ်တၢ်အုၣ်သး, အဂ့ၢ်ဒ်လဲၣ် လံာ်ယဲၢ်မိၤၡ့ အဆၢဖးဒိၣ် 5 အဆၢဖိ 2 ဒီး 3 န့ၣ်, ယဲဒ်လံာ်စီဆှံတဘ့ၣ်ဒီတဘ့ၣ်ယပာ်လၢယဂီၢ်လီၤ. သုဝဲစ့ၢ်ကီး သုမ့ၢ်ပာ်လၢသုဂီၢ်မ့ၢ်ဒၣ်သုဂီၢ်လီၤ. အဃိတနံၤအံၤပှၤတနီၤနီၤပာ်ဒၣ်လံာ်စီဆှံလၢအိၣ် အဝဲသ့ၣ်တဲ ကမ့ၢ်ဒၣ်လၢအဝဲသ့ၣ်ဂီၢ် တနံၤအံၤလံာ်စီဆှံတတဲဒၣ်တကဘၣ် ကွ့စၢ်ကွ့ပံၤလၢနဂီၢ်လီၤတတဲဘၣ်. ပှၤခဲလၢာ်လီၤ ကွၢ်ဖဲယဲၢ်မိၤၡ့အဆၢဒိၣ် 5 အဆၢဖိ 2, 3 န့ၣ်လဲၣ်, ယွၤပကစၢ်မၤတၢ်အၢၣ်လီၤအီလီၤဒီးပှၤလၢဃိရ့ၣ်အလိၤလီၤ. ယွၤမ့ၢ်ယွၤမၤတၢ်အၢၣ်လီၤအီလီၤန့ၣ်, ဒီးပပၢ်တဖၣ်န့ၣ်, ယွၤမၤတၢ်အၢၣ်လီၤအီလီၤဒီးပပၢ်တဖၣ်တမ့ၢ်ဘၣ်, မ့ၢ်အမၤဝဲဒီးပှၤပဝဲ. စီတနံၤအံၤယတူၢ်လိာ်လံာ်စီဆှံတခါကကနန, ကစၢ်ယွၤအတၢ်အၢၣ်လီၤခဲလၢာ်ခဲဆ့န့ၣ်မ့ၢ်ဒၣ်ယဂီၢ်လီၤ. ဒီးဒ်ယတူၢ်လိာ်အသိး ကစၢ်ယွၤမၤတၢ်လၢယပူၤလီၤ. အဃိတနံၤအံၤနသးမံဒ့ဒီး လၢနကနၣ်ကစၢ်ကတဲ အိ ပဝဲဒ်ကဲထီၣ်တသ့ဘၣ် တနံၤအံၤတၢ်ဆိကမိၣ်တခါန့ၣ် ဖျဲးကွံာ်အီၤတဘျီဃီ. အဂ့ၢ်ဒ်လဲၣ် တနံၤအံၤလံာ်စီဆှံတဲဒၣ်, ယွၤမၤတၢ်အၢၣ်လီၤအီလီၤဒီးပှၤပဝဲ, ပှၤလၢအအိၣ်မူဒံးလၢမုၢ်မဆါတနံၤခဲလၢာ်လီၤ. နမူတမ့ၢ်ဧါ. နမ့ၢ်မူဒ်တနံၤအံၤ, ကစၢ်ယွၤမၤတၢ်အၢၣ်လီၤ ဒီးပဝဲသ့ၣ်တဖၣ် လၢပှၤလၢအနာ်အီၤ လၢကလဲၤတၢ်ဒီးမျးကယၤပှဲၤပှဲၤလီၤ. နတနာ်တၢ်န့ၣ်တၢ်ကီအိၣ်. ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်လဲၤတၢ်ဒီးကစၢ်ယွၤလီၤ. ကစၢ်ယွၤဆှၢအီၤကိးဂၤဒဲး, ကစၢ်ယွၤအဲၣ်အီၤကိးဂၤဒဲးလီၤ. ဘၣ်ဆၣ်ခီဖျိတနာ်ကစၢ်ယွၤအဃိန့ၣ် တၢ်လီၤဖးဝဲဒၣ်ခံဖု, ပှၤလၢအလဲၤနုာ်ဘၣ်လၢကီၢ်တၢ်စံးပာ်တဖု, ပှၤလၢတနာ်သ့ၣ်တဖၣ် တနုာ်ဘၣ်ဘၣ်. အဃိန့ၣ် နမ့ၢ်ကစၢ်ယွၤအဖိကစၢ်ယွၤတူၢ်လိာ်, ဘၣ်ဆၣ်ကစၢ်ယွၤလၢအဆှၢတၢ်န့ၣ် အဲၣ်ဒိးဝဲဒၣ်လၢနကလဲၤတၢ်ဒီးအီၤ လၢတၢ်နာ်, ဒီးတၢ်သးဒ့ဒီသူဒိၣ်တဂ့ၤ. နမ့ၢ်လဲၤတၢ်လၢတၢ်သးဒ့ဒီး နကလီၤဂာ်ဒီးဖိသၣ်လၢဟးလ့ပဲကိလီၤ. ကစၢ်ယွၤကဘၣ်ဆှၢနၤဒ်လဲၣ်ဒီး စံးစၢ်ဝဲတဘၣ်လၢၤ. အဂ့ၢ်ဒ်လဲၣ်, နကဂဲၤဆၢထၢၣ်, ဒီးနကလဲၤတၢ်ဒၣ်လဲာ် နပျံၤတၢ်အဃိန့ၣ်လီၤ. မ့မ့ၢ်ကစၢ်ဒုး အဝဲဒၣ်အိၣ်ဒီးတၢ်လီၤလီၤတံၢ်လီၤဆဲး လၢပှၤလၢအသန့ၤသးလၢအီၤ, ဒီးပှၤလၢအနာ်တၢ်အီၤသ့ၣ်တဖၣ်န့ၣ် တၢ်သ့တၢ်လၢာ်, ဒီးပှၤလၢအနာ်ကစၢ်ယွၤလီၤ. အဃိန့ၣ် ပဝဲလၢအနၢ်ဟူကစၢ်အကလုၢ်ကထါသ့ၣ်တဖၣ်အံၤ နၢ်ဟူလံ. တၢ်လၢဘၣ်မၤထွဲန့ၣ် ဟံးန့ၢ်, တိၢ်နီၣ်, မူထွဲ, ကဲထီၣ်ပှၤအုၣ်သး, ဒီးတနံၤအံၤ ပကမ့ၢ်ဖိသ့ၣ်တဖၣ် လၢလဲၤတၢ်ဒီးယွၤလၢ တၢ်နာ်အဂၢၢ်အကျၢၤ ကပူၤဖျဲးမစးထီၣ်တၢ်မနုၤလဲၣ်, တၢ်သးဒ့ဒီတၢ်လဲၤ, ဒီးပကဟ့ၣ်သဆၣ်ထီၣ်သကိး ပခံကိးမုၢ်နံၤ, ဒုးသ့ၣ်နီၣ်လိာ်သကိးသး, တြီဆၢသကိးတၢ်အၢ လၢကမၤတံာ်တာ်ပှၤ, ဒီးပကဟံးဃာ်ယွၤဂၢၢ်ဂၢၢ်ကျၢၤကျၢၤ လၢတၢ်အိၣ်သးခဲလၢာ်အဖီခိၣ်န့ၣ် တနံၤအံၤမ့ၢ်ဒၣ်ကစၢ်ယွၤတၢ်အၢၣ်လီၤ လီၤတံၢ်လီၤဆဲး လၢဆီတလဲတသ့ဘၣ်, ဒီးပှၤလၢအတူၢ်လိာ်အီၤခဲလၢာ်အဂီၢ် ကစၢ်ယွၤမ့ၢ်တၢ်ခဲလၢာ် လၢပဝဲသ့ၣ်တဖၣ်အဂီၢ်န့ၣ်လီၤ. န့ၣ်မ့ၢ်ယွၤအကလုၢ်ကထါလၢပဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. မ်ကစၢ်လၢအဆိၣ်ဂ့ၤတ့ၢ်လံပှၤ, ဒီးဘိၣ်ဘံပှၤ, ဒီးထီဘိထုကဖၣ်လၢပဂီၢ်တဂၤအံၤန့ၣ်, မ်ပကနာ်အီၤအါထီၣ်, ဒီးအဝဲဒၣ်အဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ နာ်အီၤမျးကယၤပှဲၤပှဲၤ လၢအမ့ၢ်ကစၢ်လၢအသ့တၢ်လၢာ်လၢလဲၤတၢ်လၢပမဲာ်ညါဒီးဆှၢပှၤသ့န့ၣ်တက့ၢ်. တၢ်ဘျုးလီၤ.